နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ The Irrawaddy အတၢ်ကစီၣ်တခါ, ဒီးတၢ်ကစီၣ်တခါအံၤန့ၣ် အဝဲကွဲးဝဲဘၣ်ဃးဒီး BGF ကဲထီၣ်ကဒါက့ၤလၢ KNA အဂ့ၢ်အကျိၤ, ဒီးတၢ်ကစီၣ်တခါန့ၣ်ဒီး အဝဲကွဲးဝဲဒၣ်လၢပယီၤအကျိာ်နီၤ, ဒီးယသူပၠးဝဲဒၣ် အဝဲ Gemini Translate နီၤ, အဝဲကွဲးန့ၢ်ယၤ မၤလီၤဖုၣ်န့ၢ်ယၤတစဲးဖိ, အဃိသတးဒီးန့ၣ် ယဖးကွၢ်လၢအတၢ်ထီၣ်လိၤက့ၤနၤနီၤ, အတၢ်ကွဲးခိၣ်တီန့ၣ် အဝဲတဲဝဲဒၣ်ကကးအံၤ BGF เปลี่ยนชื่อเป็นกองทัพแห่งชาติกะเหรี่ยง ประกาศยืนหยัดด้วยตัวเอง တဲဝဲဒၣ်လၢ BGF န့ၣ် လဲၤက့ၤဝဲဒၣ်အမံၤလၢ KNA ကညီဒီကလုာ်သုးမုၢ်ဒိၣ် ဒီးစံးဝဲဒၣ်လၢကဆၢထၢၣ်လၢအနီၢ်ကစၢ်ဒၣ်ဝဲအခီၣ်န့ၣ်လီၤ. တၢ်ကစီၣ်တခါအံၤန့ၣ် The Irrawaddy ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ဖဲ 1 1 2026 တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါတဲဝဲဒၣ် BGF ဝံသးစူၤတမ့ၢ် BGF လၢၤဘၣ်နီၤ, KNA ဃီ အပှၤကတိၤတၢ်ပၢသုးခိၣ် နၢမီၤစိၤ ပာ်ဖျါထီၣ်ဝဲဒၣ်ဒီး Irrawaddy အတၢ်ကစီၣ် ဖဲ စံးဝဲဒၣ်ကကးအံၤ တၢ်တနံၤညါအံၤဒီးဆူမဲာ်ညါ အခီပညီလါ January ထီၣ် 1 သီ 2026 ဒီးဆူမဲာ်ညါန့ၣ် BGF လၢအမ့ၢ်ဝဲဒၣ် ကညီသုးခိးကီၢ်ဆၢ လၢအပူၤကွံာ်လၢအလီၤဆီဒၣ်တၢ် လၢအအိၣ်ဝဲဒၣ်လၢသုးခိၣ်ဆံၣ်သူး အတၢ်အံးထွဲကွၢ်ထွဲတဒူၣ်န့ၣ်ဒီး အသုဝဲသ့ၣ်တဖၣ်န့ၣ် တဲဝဲဆီတလဲကွံာ်ဝဲဒၣ်အမံၤဆူ KNA လံ ဝံၤဘျီန့ၣ် တဲဝဲဒၣ်ကအိၣ်သဘျ့ဝဲဒၣ်ဒ်တၢ်ကရၢကရိတဖုအသိးန့ၣ်လီၤ. ကအိၣ်ဝဲဒၣ်ဒ်တၢ်ကရၢကရိသဘျ့တဖုအသိး အဝဲန့ၣ် သုးခိၣ်နၢမီၤစိၤပာ်ဖျါထီၣ်ဝဲဒၣ် ကကးန့ၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ဂ့ၢ်တၢ်ကျိၤလၢအဝဲပာ်ဖျါဝဲဒၣ်န့ၣ် Gemini မၤလီၤဖုၣ်န့ၢ်ယၤတစဲးဖိ ဒီးတဲဝဲဒၣ် အတၢ်ပညိၣ်ကွၢ်စိန့ၣ် ယတဲဝဲဒၣ်လၢ วัตถุประสงค์ အတၢ်ပညိၣ်ကွၢ်စိန့ၣ် တဲဝဲ การเปลี่ยนเครื่องหมายและชื่อหน่วยงาน ทำไปเพื่อผลประโยชน์ของชาวกะเหรี่ยงที่มากขึ้น တဲဝဲဒၣ်လၢဆီတလဲကွံာ်ဝဲဒၣ်အမံၤ ဒီးအဖံဘၣ်ခိၣ်အတၢ်ပနီၣ်န့ၣ် မၤဝဲဒၣ်ဒ်သိးဒီး ပှၤကညီဖိသ့ၣ်တဖၣ် အတၢ်ဘၣ်ဘျုးကအါထီၣ်ခါဆူညါအဂီၢ် ဝံၤဘျီန့ၣ် တဲဝဲဒၣ် โดยเน้นย้ำเรื่องสันติภาพและความปลอดภัยของประชาชนเป็นหลัก ကစိာ်မူစိာ်ဂဲၤဝဲဒၣ်တၢ်မုာ်တၢ်ခုၣ် ဒီးသဝီဖိအတၢ်ဘံၣ်တၢ်ဘၢ မ့ၢ်တၢ်လၢအရ့ဒိၣ်ကတၢၢ်န့ၣ်လီၤ. ကဟံးဃာ်ဝဲဒၣ် သဝီဖိအတၢ်ဘံၣ်တၢ်ဘၢဒီးတၢ်မုာ်တၢ်ခုၣ်လၢအသုဝဲသ့ၣ်တဖၣ်အဟီၣ်ကဝီၤ အဝဲန့ၣ်မ့ၢ်ဝဲဒၣ်အတၢ်ပညိၣ်န့ၣ်လီၤ. ဝံၤဘျီန့ၣ်ဒီး KNA အတၢ်အိၣ်ဆၢထၢၣ်န့ၣ် တဲဝဲဒၣ်လၢအသုဝဲသ့ၣ်တဖၣ်န့ၣ်ဒီး တဒုးကဲထီၣ်တၢ်သဘံၣ်ဘုၣ်လၢအသုဝဲဟီၣ်ကဝီၤပူၤဘၣ် ဒီးတပာ်ဒုၣ်ဒါလီၤသးဒီးတၢ်ကရၢကရိလၢအအိၣ်ပာ်စၢၤသ့ၣ်တဖၣ်နီတဖုဘၣ်. တထီဒုၣ်ထီဒါဒီးပှၤနီတဖုဘၣ်, ကအိၣ်ဆၢထၢၣ်ဒၣ်ဝဲ လၢအသုဝဲအတၢ်ဟီၣ်ကဝီၤအပူၤန့ၣ် တဒုးကဲထီၣ်တၢ်ဘၣ်ဂ့ၤဂူာ်ဒီးပှၤဂၤဘၣ်. ဝံၤဘျီန့ၣ်ဒီး တဲဝဲဒၣ်လၢတၢ်အိၣ်သးလၢ အသုဝဲအဟီၣ်ကဝီၤပူၤန့ၣ် ခဲခါအံၤန့ၣ်ဒီး တၢ်ကစီၣ်ကွဲးဝဲဒၣ်လၢ BGF အသုးနီၣ်ဂံၢ်ဖးအါညါ လီၤဆီဒၣ်တၢ်လၢအအိၣ်ဝဲဒၣ်လၢဝ့ၢ်ရၤမတံန့ၣ် အသုဝဲသ့ၣ်တဖၣ်န့ၣ်ဒီး ဆီတလဲက့ၤဝဲဒၣ်အတၢ်ပနီၣ် လၢ BGF န့ၣ် ဒုးကဲထီၣ်က့ၤဝဲဒၣ်လၢ KNA ဖဲမနၤ, ဖဲမနၤ အခီပညီဖဲ 31 သီမုၢ်နၤခီန့ၣ်ဒီး တနီၤနီၤ မုာ်သးလၢကထီထီၣ်ဝဲဒၣ်လၢ KNA အတၢ်ပနီၣ်န့ၣ်လီၤ. တမံၤဂ့ၤတလၢ်ဂ့ၤ တဲဝဲဒၣ်လၢ ပှၤသုးဖိအိၣ်ဒံးတနီၤ, အိၣ်ဒံးတနီၤ တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ကကဲဒံးဒၣ်တၢ် BGF တဲဝဲဒၣ်ကကးန့ၣ်, အဃိသတးဒီးန့ၣ် တဲဝဲဒၣ် အသုဝဲသ့ၣ်တဖၣ်မ့ၢ်ကဲဒံး BGF န့ၣ်ဒီး အခီပညီအသုဝဲသ့ၣ်တဖၣ်န့ၣ် အိၣ်ဒံးဒၣ်လၢပယီၤသုးအတၢ်နဲၣ်လီၤအဖီလာ် ဝံၤဘျီန့ၣ်ဒီး ကဘၣ်သိးဒံးဝဲဒၣ်ဆ့ကၤ အတၢ်ပနီၣ်ဒံးလီၢ်လီၢ်ဒ်အပူၤကွံာ်အသိးန့ၣ်လီၤ. အဝဲန့ၣ်ဒီး Irrawaddy အတၢ်ကစီၣ်ကွဲးဃာ်ဝဲ ဒီး Gemini မၤလီၤဖုၣ်ဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး အဝဲယၢၤထီၣ်က့ၤဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးလၢအပူၤကွံာ်တစဲးဖိ, တဲဝဲဒၣ်လၢ အပူၤကွံာ်န့ၣ်ဒီး တၢ်လၢ အဝဲတချုးကဲထီၣ် BGF ဒံးဘၣ်အဆၢကတီၢ်ခါန့ၣ် တဲဝဲဒၣ်အသုဝဲသ့ၣ်တဖၣ်န့ၣ်ဒီး မ့ၢ်ဒၣ် KNU ဝံၤဘျီန့ၣ်ဒီး ဖဲ 1994 အသုဝဲကဲထီၣ်က့ၤဝဲဒၣ်လၢ DKBA ဝံၤဘျီန့ၣ်ဒီး လၢ 2010 န့ၣ်ဒီး တဲဝဲဒၣ် DKBA တနီၤ က့ၤကဲထီၣ်က့ၤဝဲဒၣ်လၢ BGF လၢအအိၣ်ဝဲဒၣ်လၢပယီၤအတၢ် control သ့ၣ်တဖၣ်အဖီလာ်, ဒီးတနံၤညါအံၤ ခီပညီလါ January ထီၣ် 1 သီ 2026 အံၤန့ၣ် BGF တနီၤကဲထီၣ်ကဒီးလၢ KNA န့ၣ်လီၤ. အဝဲန့ၣ်ဒီးအတၢ်ကဲထီၣ် ပကတဲဒ်လဲၣ် အတၢ်စးထီၣ်ကဲထီၣ်သးအဂ့ၢ်အကျိၤဖုၣ်ဖုၣ်ကိာ်ဖိ, ဝံၤဘျီန့ၣ် အဝဲကွဲးဝဲဒၣ်တၢ်လၢ BGF န့ၣ်ဒီး အဝဲအိၣ်ဒီးပကိးအသုးရ့ၣ်ဘၣ်နီၤနီၤ ခဲလၢာ်န့ၣ် 13 ရ့ၣ်, နီၤလီၤဝဲဒၣ်ဟီၣ်ကဝီၤကကးအံၤ လၢလူၢ်ပျဲၢ်န့ၣ် အိၣ်ဝဲဒၣ်လွံၢ်ရ့ၣ်, ဒ်အမ့ၢ်ဝဲဒၣ် တၢဝးတၢတၢ, တၢဝးတၢခံ, တၢဝးတၢယဲၢ်, တၢဝးတၢဃု, မ့မ့ၢ်လၢဖၣ်ပူၣ်ဃီန့ၣ်ဒီး အိၣ်ဝဲဒၣ်ခံရ့ၣ်, ဒ်အမ့ၢ်ဝဲဒၣ်တၢဝးတၢသၢ, တၢဝးတၢလွံၢ်, မ့မ့ၢ်လၢရၤမတံန့ၣ် အိၣ်ဝဲဒၣ် တၢ ခံ သၢ လွံၢ် ယဲၢ်ရ့ၣ်, ဒ်အမ့ၢ်ဝဲဒၣ်တၢဝးတၢနွံ, တၢဝးတၢဃိး, တၢဝးတၢခွံ, တၢဝးခံဝး, တၢဝးခံခံ, ဝံၤဘျီန့ၣ်ဒီး မ့မ့ၢ်လၢကးအ့စဲကၠံဃီန့ၣ် အိၣ်ဝဲဒၣ်ခံရ့ၣ်, ဒ်အမ့ၢ်ဝဲဒၣ်တၢဝးခံတၢ, တၢဝးခံသၢန့ၣ်လီၤ. အဝဲန့ၣ်မ့ၢ်ဝဲဒၣ် 13 ရ့ၣ် လၢတၢ်လီၢ်ခဲလၢာ် တၢ ခံ သၢ လွံၢ်တီၤ, လၢတၢ်လီၢ်လွံၢ်တီၤ, ဝံၤဘျီန့ၣ် အဝဲကွဲးကဒီးဝဲဒၣ်ကကးအံၤ တဲဝဲဒၣ် พื้นที่อิทธิพล กลุ่มนี้ควบคุมพื้นที่ส่วยโกโก้ အသုဝဲသ့ၣ်တဖၣ် တၢ်လီၢ်လၢအသုဝဲဒိၣ်စိမးနီၤ န့ၣ်မ့ၢ်ဝဲဒၣ်စွ့ၤကိၣ်ကိၣ်အတၢ်လီၢ်, မ့ၢ်ဝဲဒၣ်မုၢ်ကျိၤဝဲၤကွာ်အတၢ်လီၢ်လၢအမံၤဒိၣ် ဘၣ်ဆၣ်သနာ်က့ဒီးအမံၤဒိၣ်လၢ online လၢတၢ်လံၣ်အီၣ်လီအီၣ်လၢ call center လၢကၠါဖၠးတကပၤတဲဝဲဒၣ် လီၤဆီဒၣ်တၢ်ဖဲလါမ့ၤတနံၣ် ဖဲမဟိတနံၣ် 2025 န့ၣ်ဒီး သုးခိၣ်ဆံၣ်သူဒီးအဖိခွါခံဂၤ အဝဲအမံၤအသၣ် ဘၣ်တၢ်ပာ်ပနီၣ်ဃာ်ဝဲဒၣ် လၢအသူ ပှၤလၢပာ်ပနီၣ်တၢ်န့ၣ်ဒီးမ့ၢ်ဝဲဒၣ် အမဲရကၤန့ၣ်လီၤ. ဝံၤဘျီန့ၣ်ဒီးကွဲးကဒီးဝဲဒၣ် ဆူမဲာ်ညါတစဲးဖိတဲဝဲဒၣ် แม้ทางกลุ่มจะอ้างเรื่องสันติภาพ แต่คนในพื้นที่ก็ยังคงมีความกังวลต่อสถานการณ์ความตึงเครียดที่อาจจะเกิดขึ้นจากการเปลี่ยนแปลงครั้งนี้ တဲဝဲဒၣ်လၢသုးခိၣ်ဆံၣ်သူဒီးအပှၤလၢကဲထီၣ်က့ၤဝဲဒၣ် KNA သ့ၣ်တဖၣ်န့ၣ်ဒီး အသုဝဲမ့ၢ်စံးဝဲဒၣ်လၢတၢ်မုာ်တၢ်ခုၣ် ကကဲထီၣ်က့ၤဝဲဒၣ်လၢ အသီတဖုလၢတၢ်မုာ်တၢ်ခုၣ်အကျဲ ဘၣ်ဆၣ်သနာ်က့ တဲဝဲဒၣ်လၢ လီၢ်ကဝီၤဖဲန့ၣ် ပှၤတနီၤအိၣ်ဒီးတၢ်ဘၣ်ယိၣ်ဘၣ်ဘီဒံး, တၢ်ဘၣ်ယိၣ်ဘၣ်ဘီဒ်လဲၣ်န့ၣ်ဒီး ဘၣ်ယိၣ်ဝဲဒၣ်လၢတၢ်ဆီတလဲအသးတဘျီညါအံၤ ကဒုးကဲထီၣ်ဘၣ်ဖုးတၢ်ဒုးတၢ်ယၤ တၢ်ဖ့ၣ်ဆၢ လၢကျဲတဘိဘိသ့ၣ်သ့ၣ်ဧါ ကကန့ၣ်ဘၣ်နီၤ, ပှၤအိၣ်လီၢ်ကဝီၤဖဲန့ၣ်န့ၣ် အိၣ်ဒီးတၢ်ဘၣ်ယိၣ်န့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အနီၢ်ကီၢ်န့ၣ်ဒုး တၢ်ကစီၣ်တခါအံၤ ဆိကမိၣ်သးကထီ တၢ်မ့ၢ်တၢ်ဃီန့ၣ်ဒီး ယလဲၤမၢဝဲဒၣ် Gemini အဝဲမၤလီၤဖုၣ်န့ၢ်ယၤန့ၣ်ဒီး ဟဲကဲထီၣ်ဝဲဒၣ်ကကအံၤလီၤ. အဃိသတးန့ၣ်ဒီး ယတယာ်ကွၢ်ဒုးအတၢ်န့ၣ်လၢပှဲၤကဲ လၢပှဲၤဃးဃ့ညါက့ၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် Happy New Year လီၤ. မ့ၢ်ကဒီးဝဲဒၣ်ပပှၤကညီတဖု လၢ BGF ဒီးကဲထီၣ်က့ၤဝဲဒၣ်လၢ KNA ကဒီး, ဘၣ်မနုၤအဃိသတးလဲၣ် မ့ၢ်စ့ၢ်ကီးဝဲဒၣ် ပကတဲတ့ၢ်မး မံၤတဖျၢၣ်လၢပနၢ်ဟူဘၣ်တတဲာ်တတီၤလံ, လၢအသုဝဲသ့ၣ်တဖၣ်ဃဲၣ်ဃီၣ်ထီၣ်အသးလၢကဆီတလဲကွံာ်အသး ဘၣ်ဆၣ်သနာ်က့ဒီး လၢအပူၤကွံာ်န့ၣ်ဒီး ပနၢ်ဟူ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 တၢ်တကဲထီၣ်ပာ်ထီနီတမံၤဘၣ်. ဘၣ်ဆၣ်သနာ်က့ဒီး လၢတပာ်သူၣ်ပာ်သးဘၣ်အပူၤ, လၢအသုဝဲသ့ၣ်တဖၣ်တသီၣ်တသဲဘၣ်အပူၤန့ၣ်ဒီး တၢ်ခံသၢ ပထံၣ်လၢအဝဲဆီတလဲက့ၤဝဲဒၣ်လံ. ဘၣ်ဆၣ်သနာ်က့ဒီး ဒ်သိးဒီးတၢ်ကစီၣ် အံၣ်ရဝတံၤကွဲးဃာ်ဝဲဒၣ်အသိးဒီး အတၢ်န့ၣ် တမ့ၢ်ဟဲက့ၤခဲလၢာ်ဘၣ်နၤဧၢ. ယဆိကမိၣ်သးလၢ တနီၤနီၤန့ၣ် ကအိၣ်ဒံးဒၣ်လၢ BGF အပူၤဒံးလီၤ. သုးခိၣ်မတၤမတၤလဲၣ်ဒီး အဝဲတယၢၤထီၣ်က့ၤဝဲဒၣ်လၢၤဘၣ်. ဘၣ်ဆၣ်သနာ်က့ဒီး မ့မ့ၢ်လၢ အဝဲအိၣ်လၢသုးခိၣ်ဆံၣ်သူးတကပၤန့ၣ် ဒုးကဲထီၣ် KNA လံ ကကန့ၣ်မ့ၢ်နီၤ. အဝဲန့ၣ်ဒီး မ့ၢ်ဝဲဒၣ် တၢ်ကစီၣ်လၢ The Irrawaddy အဝဲကွဲးဃာ်ဝဲဒၣ် ဒီးယသူဝဲဒၣ် Gemini Translate န့ၣ်လီၤ. လိၤဂ့ၤတလိၤဂ့ၤဒီး ယဆိကမိၣ်သး ပှၤလၢအကွၢ်တၢ်ကစီၣ်သ့ၣ်တဖၣ်န့ၣ်ဒုး ဘၣ်တဘၣ်သုကသ့ၣ်ညါလံနၤ, တၢ်ကစီၣ်တခါကွဲးလီၤဝဲဒၣ်လၢမဂီၤဘၣ်ယၤလံ. ဘၣ်ဆၣ်သနာ်က့ဒီး ယဟံးန့ၢ်ဒီးယတဲဂုာ်သမူသကိးသ့ၣ်တဖၣ်စဲၤခံဖးဒိၣ်ညါ ဒီးယတဲလီၤက့ၤလၢတၢ်ခံးလီၤလၢခဲခါအံၤ. ပာ်ဖျါဒုးသ့ၣ်ညါသမူသကိးထဲအံၤလီၤ. တၢ်ဘျုး.